ကဲ ပုၢ်ဖိဝဲၢ်ဖိသ့ၣ် ဖဲအပူၤကွံာ် အဝဲဒၣ် ပနၢ်ဟူလၢ Houthi န့ၣ် အဝဲသူဝဲဒၣ် drone န့ၣ် အနီၢ်ကီၢ်န့ၣ် အခးအံၣ်စရ့လးကီၢ်တစှၤဘျီလံဘၣ်. တၢ်မ့ၢ်တၢ်ဃီန့ၣ်ဒီး ခီဖျိလၢအိၣ်ကၠီကၠိအဃိန့ၣ်ဒီး အံၣ်စရ့လးန့ၣ် ဝံသးစူၤအီၤမးမးလီၤ. ဘၣ်ဆၣ်နာ်က့ ဖဲအပူၤကွံာ် ဖဲမဟါလီၤလီၤဘၣ်ယၤ အဝဲသူဝဲဒၣ် drone န့ၣ် တၢၢ်လီၤဝဲဒၣ်ကျိဖးဒိၣ်ချံန့ၣ် မ့ၢ်အလီၤတဲာ် ဖဲလဲၣ်တတီၤလဲၣ်နၤ မ့ၢ်လၢ Tel Aviv ဃီလီၤဂာ်ဘၣ်ယၤ ဘၣ်သံဝဲဒၣ်အံၣ်စရ့လးပှၤထံဖိကီၢ်ဖိ က့ၤ ဒီးဘၣ်ဒိဘၣ်ထံးက့ၤ အဃိသတးဒုးကဲထီၣ်တၢ်ဟးဂီၤဂီၤမး. ဒီးတနံၤညါအံၤ ဖဲမကၢၤလီၤ လီၤဂာ်ဘၣ်ယၤလၢအံၣ်စရ့လးဟ့ၣ်ကၣ်ကဒါက့ၤအီၤ အတၢ်မၤသ့ၣ်တဖၣ်လံနၤဧၢ. အအံၤနီၤ ယဟံးန့ၢ်ဝဲဒၣ်လၢ Israel Defense Force လၢအဝဲဒၣ်အံၣ်စရ့လးအတၢ်ဒီသဒၢဝဲၤကျိၤ အဝဲ post လီၤဃာ်ဝဲဒၣ်လၢကီၤလၤဝါကျိာ်နီၤ. ဘၣ်ဆၣ်နာ်က့ဒီး ယသူဝဲဒၣ် Google Translate န့ၣ် ကွဲးလီၤဝဲဒၣ်ကကါအံၤ တဲဝဲဒၣ် เมื่อไม่นานเครื่องบินรบของ IDF โจมตีเป้าหมายทางทหารของกลุ่มกบฏฮูตี ในพื้นที่ท่าเรืออัลฮุดัยดะห์ในเยเมน เพื่อตอบโต้การโจมตีหลายร้อยครั้งต่ออิสราเอลในช่วงไม่กี่เดือนที่ผ่านมา နီၤ တဲဝဲဒၣ်လၢ ဖဲတယံာ်တမီၢ်ဘၣ်အံၤလီၤ တဲဝဲ အံၣ်စရ့လး အကဘီဒုးသုးနီၤ IDF အကဘီဒုးသုးန့ၣ် နုာ်လီၤခးဝဲဒၣ် တၢ်လီၢ် လၢအမ့ၢ်ဝဲဒၣ်သုးတၢ်လီၢ်နီၤ လၢ Houthi အတၢ်လီၢ် တၢ်လီၢ်န့ၣ် ကဲဝဲဒၣ်အကဘီသန့ အမံၤဝဲဒၣ်လၢ Hudaydah နီၤ လၢ Yemen အကီၢ် အတၢ်မၤတဘျီညါအံၤန့ၣ် တဲဝဲဒၣ် မ့ၢ်တၢ်မၤကၣ်ကဒါက့ၤ Houthi လၢခးလီၤဝဲဒၣ်အံၣ်စရ့လးအကီၢ်နီၤ အဘျီလၢကယၤလၢတၢ်ဆၢကတီၢ်တဘျုးလါအတီၢ်ပူၤအံၤန့ၣ်လီၤ. အခီပညီန့ၣ်ဒုး အံၣ်စရ့လးမၤကၣ်ကဒါက့ၤလံ လံာ်မဲာ်ဖျၢၣ်လၢကီၤလၤဝါကျိာ်ဒုးသုထံၣ်လီၤ Operation Update နီၤ. အဝဲန့ၣ်ဒုးယဆိကမိၣ်သးပှဲၤကံပှဲၤကီလီၤ. မုၢ်ခီၣ်န့ၣ် ယထံၣ်အဝဲ ပှၤ post လီၤအိၣ်ဝဲဒၣ်တဂၤစ့ၢ်ကီး ခီယကလူၤကွၢ်ကဒါက့ၤထံၣ်နီၤ လၢ X အပူၤနီၤ application X အဝဲ post လီၤဝဲဒၣ်အိၣ်စ့ၢ်ကီးနီၤ ယ post လီၤဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ကန့ၢ်ယၤသ့ၣ်ညါဘၣ် မၤဒီးဘၣ်ဘျီဘျီ YouTube အ Facebook အအ့ၣ်အါဆံၣ်အါကဲနၤ ခီနီၤ မုၢ်ကီၢ် Doctor Eli အဝဲ post တၢ်တခါအံၤလီၤ လဲၤနုာ်လီၤကွၢ်လၢ Doctor Eli အ X အပူၤန့ၣ် အဝဲကွဲးလီၤဘၣ်ဃးဒီးတၢ်ဂ့ၢ်တခါအံၤစ့ၢ်ကီးန့ၣ် တၢ်ဂီၤတဘ့ၣ် အဝဲကွဲးလီၤတွဲစ့ၢ်ကီးဝဲဒၣ်ဒီးလံာ်မဲာ်ဖျၢၣ်ခီနီၤ လၢယိၤကျိာ်န့ၣ် တဲဝဲဒၣ်လၢ ท่าเรือเยเมนของอัล ฮุดัยดะห์ နီၤ ဖဲမကၢၤအံၤလီၤ တဲဝဲ အဝဲအံၤမ့ၢ်ဝဲဒၣ်တၢ်ဂီၤတခါအံၤဒုး ပှဲၤကံပှဲၤကီလီၤ အံၣ်စရ့လးပၢၢ်လံန့ၣ် အကွၢ်ကဲထီၣ်တဘၣ်သးလၢလရာ်ပူၤယၤ မ့ၣ်အူကဲန့ၣ်န့ၣ် နကွၢ်မုာ်ဝဲလဲၣ် ပၣ်ဃုာ်စ့ၢ်ကီးဒီး video clip နီၤ ခီခီ အဝဲဒၣ်ယကဒုးကွၢ်ကွၢ်သု ဖိးလီၤဝဲဒၣ်အံၤန့ၣ်အံၤ ခီခီလၢအဝဲလၢအံၤတခါအံၤမးအံၤဖးန့ၣ်ကလီၤအံၤ အဝဲန့ၣ် အံၣ်စရ့လးဟ့ၣ်ကၣ်ကဒါက့ၤ Houthi လံ တၢ်ဃ့ဘူၣ်အံၣ်စရ့လးအါတလၢလၢကဲဆိ ခီနီၤ ဒုးကွၢ်ကွၢ်ထံၣ် ကွၢ်လၢအခိၣ်တီထံၣ် သုကွၢ်ကွၢ်အံၤ ကဲထီၣ်ဟုဟုလၢန့ၣ် တဘၣ်လီၤဒီး အဝဲနိၣ်မ့ၣ်အူယၤဝဲန့ၣ် အဝဲန့ၣ်ဒီးမ့ၢ်ဝဲဒၣ် အံၣ်စရ့လး ယဆိကမိၣ်သးဒီးအတၢ်ဝံသးစူၤဒုးကလၢတမီၢ်အံၤလီၤ. အတၢ်ဝံသးစူၤဒုးကလၢတမီၢ်အံၤလီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် Doctor Eli, Doctor Eli David အဝဲ post လီၤဝဲဒၣ် ဖဲအပူၤကွံာ်တနၣ်ရံၣ်နီၢ်ဆိလီၤ. ယဆိကမိၣ်သးဒုးဘၣ်ဒီးအဝဲဒုးမ့ၢ်တၢ်နီၢ်ကီၢ်လံ. တမ့ၢ်လၢတၢ်ကစီၣ်အူကလံၤလၢၤဘၣ်. ဘၣ်မနုၤဃိလဲၣ် Israel Defense Force သနာ်က့ post လီၤဝဲဒၣ် လၢအနီၢ်ကစၢ်ဒၣ်ဝဲလံစ့ၢ်ကီးလီၤ. ယဆိကမိၣ်သးတၢ်တခါအံၤဒုးလၢဂီၤတနံၤဒုး ပှဲၤကံပှဲၤကီလီၤ. တၢ်ကစီၣ်ကဘၣ်ဟးထီၣ်နးတချုးလီၤဝဲ အဝဲအံၤ အံၣ်စရ့လးမၤကၣ်ကဒါက့ၤလံ. မ့ၢ်သံဆံးအဘၣ်ဒိဆံးအဒုးတဲတဘၣ်ဘၣ်. တၢ်မ့ၢ်တဲလိၤလိၤ Houthi ဒၣ်နာ်က့ၢ်က့ၤနၤ အိၣ်ဃီန့ၣ် အိၣ်ဖးယံၤဒီးအံၣ်စရ့လးညါ. အနီၢ်ကီၢ်န့ၣ် Doctor Eli ကွဲးဝဲဒၣ်အိၣ်တခါ ယတထံၣ်လၢၤဘၣ်. အဝဲတဲဝဲဒၣ် တၢ်လၢ ခီနီၤ ယကမၤဖျါဒီးယကစၢ်မဲာ်သၣ်ကဲး Doctor Eli တဲဝဲဒၣ်လၢ တၢ်လၢအဝဲ Yemen အကီၢ်န့ၣ် အအိၣ်ယံၤနီၣ်ဒံး အဝဲ Iran အကီၢ်ဒံး. အခီပညီန့ၣ် အဝဲအဲၣ်ဒိးတဲဝဲဒၣ်လၢ အိၣ်ယံၤသနာ်က့ဂ့ၤဂ့ၤ, မ့ၢ်ဘၣ်လဲၤခးန့ၣ် တမ့ၢ်တၢ်ကီတၢ်ခဲလၢအံၣ်စရ့လးအဂီၢ်ဘၣ်. အဃိသတးန့ၣ် အဲၣ်ဒိးတဲဝဲဒၣ် Iran အကီၢ်န့ၣ် အိၣ်ဘူးန့ၢ်ဒံး အဝဲဒၣ် Yemen အကီၢ်ဒံး, တၢ်ကီတၢ်ခဲမးတအိၣ်ဘၣ်. အဃိသတးန့ၣ် Iran ဘူးကီးလီၤ. ယံၤနီၣ် Iran ကီၢ် Yemen ဘၣ်န့ၣ် အံၣ်စရ့လးလဲၤခးဝဲဒၣ်တုၤဒံး. အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢပဘၣ်ပာ်သူၣ်ပာ်သးဝဲန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.